ခဲအံၤပကလဲၤယူၤဘလံတၢ်ပြၢ, ပကလဲၤယူၤဘလံတၢ်ပြၢ ပှၤပြၢက့ၤလိာ်စဲးနီၣ်လၢ ဘီလိာ်စဲးနီၣ်အံၤ, ပကလဲၤလီၤ, လၢကါပူၤန့ၣ် ဖီကံကံလၢ ဖဲလဲၣ် သုကမၤနီၣ်ဂံၢ်တၢဧါ, မၤနီၣ်ဂံၢ်တၢ, สวยไหม လဲၤ ပကလဲၤရိးပၢလံာ်စီဆှံအံၤ, ပှၤလဲၤကါခံခိၣ်နၤ လဲၤကါတခိၣ်, နကမၤလဲၤရိးပၢလံာ်စီဆှံနီၣ်ဂံၢ်တၢဧါ, ကွၢ်လၢ ကွၢ်လၢ ကိးဒဲး, ကွၢ်ပှၤခံဂၤရိးလဲၤကူၣ်လၢစဲဒဲးမိၢ်, လၢကါလီၢ်ခံမုၢ်ဟဲဒီး သးပှၢ်မုၣ်ဒီး ပှၤဝဲသ့ၣ်ရိးလဲၤကူၣ်ဒီး ဟ့ၣ်ဆိလၢလံာ်ဒီး နဟဲကၠီန့ၣ်လံာ်ယါစဲမိၢ် ကဲ ပကလဲၤလီၤ, လဲၤ, ไปได้ยัง ไปได้แล้วนะ လဲၤလီၤ ဖိတဒါ ကပ့ၤပဲတြီ ပ့ၤပဲတြီ, လဲၤလီၤ, ပှၤလဲၤဒီးစဲးကဲးအိၣ် အကၠီမံဟဲအိးထီၣ် ပဒါဆ့ၣ်နီၤ မ့ၢ်မိၢ်ပိ မ့ၢ်မိၢ်ပ့ၤ, လဲၤလံ ပှၤလဲၤဒီဒူၣ်လံဒီးစဲးကဲးပ့ၤ, ကတုၤဆီလိာ်ကျဲဖးဒ့လွံၢ်သရၣ်လီၤ. ဝံၣ်တလးနၢ်ဘၣ်တနံၤညါ, ဆီလိာ်တလးနၢ်ဘၣ်နီၤ. မၤသးဒ်န့ၣ်ဒီး ကစၢ်ယွၤစံးဘၣ်ပှၤ ပကွၢ်ယမၤလီၤလုၢ်တဖျၢၣ် လၢ လုၢ်လၢ 15 နံၣ်ယူၤဘလံ, 5 နံၣ် 50 ယူၤဘလံလၢ ခရံာ်တၢ်အိၣ်ဖှိၣ်ဆးချး လၢဆီလိာ်သဝီ နံၣ် 50 ပှၤဘါယွၤဒီဒူၣ် တြီတတြီဒီး ဘၣ်ဘါယွၤလၢတၢ်ကြၢး เป็นความเป็นมาเป็นไปจากจุดเล็กๆ ที่แทบจะเป็นไปไม่ได้ และดูเหมือนไม่มีอนาคต ไม่มีความหวัง แต่วันนี้เราสัมผัสได้ถึงความยิ่งใหญ่ที่เกิดขึ้น တၢ်တလီၢ်လၢအံၤ ပှၤကိးယၤလဲၣ်, ပှၤကိးယၤလဲၣ်. တၢ်အိၣ်ဖှိၣ်ဒ့ ပှ့ၢ်ကိး. တၢ်အိၣ်ဖှိၣ်သရၣ်ဒၣ် หรือที่เรียกว่า Golden Jubilee တၢ်ဃုထၢသရၣ်ဒၣ် တၢ်အိၣ်ဖှိၣ်ဒ့ထံဖိဃီ, တၢ်အိၣ်ဖှိၣ်ဒ့ထံဖိဃီ, တၢ်အိၣ်ဖှိၣ်သရၣ်, သရၣ်အဲၣ်ဖိ ภารกิจนี้ผ่านความเชื่อของเราทั้งหลายทุกคนในช่วงเวลาที่ผ่านไป မ့ၢ်ဒၣ်တၢ်အိၣ်ဖှိၣ်အတၢ်ဖံးတၢ်မၤတၢ်လုၢ်တၢ်ဂဲၤ တၢ်လၢထံလၢ เป็นความจริงว่า 50 ปีนี้ที่ผ่านมานี้ไม่ได้เริ่มต้นด้วยความสะดวกสบายหรือด้วยความเรียบง่าย တၢ်အိၣ်ဖှိၣ်ဒ့, တၢ်အိၣ်ဖှိၣ်ဒ့ပလီၢ်တီလီၤတီၤဝဲ, ခံတံၢ်, တၢ်အိၣ်ဖှိၣ်ဒ့လၢခံတံၢ်, เราคิดย้อนไปเมื่อ 50 ปีที่ผ่านมาคงไม่มี ပမၤသကိးတၢ်လၢတၢ်လၢဝဲန့ၣ်ဒီး မ်ပသရၣ်ဖိ 50 ปีที่ผ่านไปไม่มี Toyota Revo หรือ Fortuner လၢဂ့ၤ, မ့ၢ်စးချးခရံာ်ဖိတၢ်အိၣ်ဖှိၣ်ဖိမုၣ်ကရၢန့ၣ်, သရၣ်, တၢ်ခ့တၢ်ပှၤလၢတၢ်အိၣ်ဖှိၣ်ပူၤ, မ့ၢ်မၤသကိးတၢ်ဝဲ, တၢ်အိၣ်ဖှိၣ်သရၣ်လၢသးကယၤ, တကဲဘၣ်ဒံးဘၣ်, တကဲဘၣ်, ခါဆူညါအနၢ်ကိၣ် ပိာ်မုၣ်ကရၢ, ဘၣ်ယၤလၢကီၢ်ကပြီဘၣ်, ဘၣ်ယၤလၢချၢဃၣ်က့ၤ, တၢ်ဂီၤလၢညါတၢ်န့ၣ်, သရၣ်ယိၤဟၣ်, သရၣ်ယိၤဟၣ်, တၢ်အိၣ်ဖှိၣ်သရၣ် ပာ်လီၤအီၤလၢစံယိၣ်လၢမ့ၢ်လုၢ်တဖျၢၣ်လၢ လုၢ်အခုၣ်သနၢၣ်လၢတၢ်မၤပာ်အီၤလံ พระคัมภีร์อีกฉบับหนึ่งนะครับ ได้ใช้พูดบอกว่า เป็นศิลามุมเอกล้ำค่า เหมาะเป็นรากฐานอย่างมั่นคง မ့ၢ်သရၣ်ယိၤဟၣ် မ့ၢ်ဝဲဒၣ်လုၢ်လၢအလုၢ်ဒိၣ်ပှ့ၤဒိၣ်လၢ တၢ်သူၣ်ဒီး လၢမ့ၢ်ဝဲဒၣ်တၢ်ခုၣ်သနၢၣ်လၢ เรากล่าวได้ว่าภารกิจที่ใหญ่ของพระเจ้านั้น ต้องอยู่บนรากฐาน คือบนศิลาแห่งความเชื่อที่มั่นคง လၢတၢ်ညၣ်ဖိပတဲသ့လၢတၢ်လၢကစၢ်ယွၤတၢ်ဖံးတၢ်မၤ ပဒိၣ်ထီၣ်ဝဲအသ့အဂီၢ်န့ၣ် ကဘၣ်သူၣ်ထီၣ်အသးလၢ ခီၣ်ထံးလၢအလုၢ်အပှ့ၤန့ၣ်လီၤ. เราต้องผ่านพ้นการเฉลิมฉลองการเป็นพระองค์ขององค์พระคริสต์ เป็นศิลามุมเอกที่กล่าวติดตามการทดสอบทั้งในชีวิตนั้นและเส้นทางไม้กางเขนแห่งชีวิต ကိးဖိ လဲၤထီၣ်တဘူၣ်ဒီး และบุคคลเหล่านั้นก็ได้กระจัดกระจายออกจากญาติพี่น้องจากบ้านเกิดเมืองนอน เพื่อประกาศ ဒီးပှၤသ့ၣ်တဖၣ်န့ၣ် စးထီၣ်ဟးထီၣ်လၢအဟံၣ်အဃီလၢအဒီပုၢ်ဝဲၢ်သ့ၣ်တဖၣ်အအိၣ်ဝံၤဒီး ကလဲၤဒီးစံးဆၢလၢတၢ်သးခုကစီၣ် ပှၤလၢတၢ်သးခုကစီၣ် ไม่ว่าจะเป็นมิสซูรีผู้สร้าง ဘါယွၤတတြီဘၣ်အဃိန့ၣ်ဒီး ပဘၣ်ဘါယွၤလၢတၢ်ချၢ, ဘါယွၤတၢ်ကိၢ်တၢ်ကိၢ်မး ပသရၣ်ဟဲဘါယွၤလၢ ဝဲဆိၣ်ဂ့ၤ, ယွၤမၤတၢ်ဒိၣ်လၢပဂီၢ်ကိးဂၤဒဲးလီၤ. အၤမ့ၣ်. အၤမ့ၣ်. လၢဘၣ်ယကလဲၤလၢသရၣ်မုၣ်ခဲခဲဘၣ်အိၣ်လံ. ပှၤလၢက့ၤသရၣ်မုၣ်, ပှၤသရၣ်မုၣ်ဘၣ်အံၤ အတအီၣ်ဘၣ်မ့ၤဘၣ် တဃဲၤလီၤလၢာ်လံဒီး တအီၣ်ဘၣ်မ့ၤနီတဘျီဘၣ်. တၢ်တဒုးအီၣ်မ့ၤဟါခီ တအီၣ်မ့ၤဂီၤခီ, အီၣ်မ့ၤမုၢ်ထူၣ်တဘျီတဘျီလီၤ. ကဲလီၤလၢလံနီၤ. ပှၤကညီ န့ၣ်ကန့ၣ်လီၤ အီၣ်ဘၣ်တၢ်တဘျဲဘၣ် အိၣ်လၢပှၢ်ကျါ ဃဲၤလီၤဖးဒိၣ်ညါ. ပကတီၣ်ထီၣ်ပၠးသုဒီး ထံဂၤကီၢ်ဂၤ ပကကွၢ်လိန့ၣ်နီၤ မ့ၢ်သးကညီၤဒီးဆှၢလီၤတၢ်အီၣ်က့ၤ, အဝဲသ့ၣ်အိၣ်လၢပှၢ်ကျါ အီၣ်ဘၣ်တၢ်တဘျဲဘၣ် ဃဲၤလီၤလၢာ်လံ. တၢ်ဘျုး ယွၤဆိၣ်ဂ့ၤ. သရၣ်မုၣ်တဖၣ်အံၤ ဘါယွၤလၢတြီၤဝံၤတမုာ်ဘၣ်, ဘါယွၤလၢအီၣ်မ့ၤလီၤ တထံၣ်ဃီန့ၣ် ပှၤမ့ၢ်ဟဲကၠီၤလီၤမ့ၤ ဟ့ၣ်မးဝဲ, တထံၣ်ဃီပှၤမ့ၢ်ကၠီၤလီၤမ့ၤန့ၣ် အီလီၤ. သရၣ်မုၣ်ဝဲဟဲမၤယံၤအဖိအလံၤကါယဲတၢ် ဟဲဆ့ၣ်နီၤထံၣ်လီၤလၢအီၣ်မ့ၤလီၤ အိၣ်ခိးတၢ်တထံၣ်ဃီ, တမ့ၢ်ဘၣ် တမ့ၢ်ဘၣ်, တတြီၤနီၤ, ဆ့ၣ်နီၤဘါယွၤလီၤ. ဘၣ်အီၣ်မ့ၤ သရၣ်မုၣ်ဘါယွၤလၢနီၤ, ယွၤဆိၣ်ဂ့ၤသရၣ်မုၣ်. ပာ်စရ့ဘၢလၢဝဲန့ၣ် တၢ်ကိၢ်သးလီၤ. နီၢ်ဝံၣ်ကသူၣ်န့ၣ် နဝံၣ်ကသူၣ်ယါအဘိကကၢ်, နဘၣ်ပာ်လီၤလိၤလိၤယါ မဟူးခိၣ်တၢ်ခံယါ ကသူၣ်ဂ့ၤမး. လၢခံတဘျီဒီး လၢကၤလံၤလါကက, ကၤလံၤလါန့ၣ် ဘၣ်အိၣ်ခိးနံၣ် 50 ဒီး 25 နံၣ်. တၢ်ဘျုးသရၣ် ယွၤဆိၣ်ဂ့ၤနီၤ. ဂီၤလၢဂ့ၤသရၣ်, ဂီၤလၢဂ့ၤနီၤ ယွၤဆိၣ်ဂ့ၤ. ပှၤတၢ်သးခုကစီၣ်တကပၤဒုးဟူးဂဲၤတပှၢ်လီၤ ယသရၣ်တဂၤ. မ့ၢ်ဝဲမ့ၢ် သရၣ်သူဂ့ၤန့ၣ် အိၣ်ယဲဒံး, ယွၤဆိၣ်ဂ့ၤ. ယွၤဆိၣ်ဂ့ၤ ယွၤဆိၣ်ဂ့ၤ ယွၤဆိၣ်ဂ့ၤ. ဘါယွၤလၢတၢ်အီၣ်မ့ၤလီၢ်အိၣ်ဒီး, ဘါယွၤလၢတၢ်အီၣ်မ့ၤလီၢ်. ဝဲလၢဂ့ၤသရၣ်, ဝဲလၢဂ့ၤ, ဝဲလၢဂ့ၤသရၣ်, ဝဲလၢဂ့ၤတၢ်အိၣ်ဖှိၣ်သရၣ်, လၢန့ၣ် ပကလဲၤပျးဒီးလၢတၢ်အီၣ်တၢ်အီလီၢ်, ထံဖိနိဖိန့ၣ် ပာ်ဝဲန့ၣ်နီၤ. ခဲအံၤတၢ်အိၣ်ဖှိၣ်စးချး အဝဲတၢ်ဟူးတၢ်ဂဲၤနံၣ် 50 ကၠူဘျံး, အီထံချီအီနိချီလၢဘၣ်အအိၣ်နီၤ. သုးခိၣ် ဝါဒံခါ ဝါဒံခါ ယသုးခိၣ်ကနၤဒိၣ်တၢ်ဂ့ၤမး, စီၤဖဲဖါအိၣ်လၢတၢ်ဘျုး ယွၤဆိၣ်ဂ့ၤ. คริสตจักรဖဲလဲၣ်, คริสตจักรบ่อแก้ว, บ่อแก้วညါနီၤ ပှၤဟဲတဘိးတဝဲ, บ่อแก้ว. လၢအံၤမး คริสตจักรဖဲလဲၣ်, ပ့ၤလီၢ်ခံ, လီၢ်ခံ. သရၣ် ဂီၤလၢဂ့ၤသရၣ်, ယွၤဆိၣ်ဂ့ၤနီၤ. คริสตจักรဖဲလဲၣ်, โป่งแห้งครับ, โป่งแห้ง, คริสตจักร โป่งแห้ง, คริสตจักร. လၢမး คริสตจักรဖဲလဲၣ်, คริสตจักร ဖဲလဲၣ်, เกทเสมนี, လံာ်စီဆှံကၠိ. လၢအံၤမး စးချး, ဒိၣ်ဒၣ်ဂ့ၤကွၢ်ဒဲးပြး. လၢမး คริสตจักรဖဲလဲၣ်, ဖဲလဲၣ်, မနဝ်စံ, တနဝ်စံ. လၢအံၤမး ဖဲလဲၣ်, ယၤဒ့, ယၤဒ့တၢ်အိၣ်ဖှိၣ်အံၤ, ယၤဒ့. လၢမၤခရံာ်စၢ်ဖီလီၤ, စိာ်ဖုနီၤ ဒိၣ်ဒၣ်ဂ့ၤမး သရၣ်မုၣ်ဖိဘၣ်, သရၣ်ယိယိဖှဲးသၢ, တမ့ၢ်ဘၣ်, တမ့ၢ်ဘၣ်ဒီး, ဖဲလဲၣ်, နခရံာ်စၢ်ဖဲလဲၣ်, ကီၢ်လါလူၢ်, ကီၢ်လါလူၢ် ကီၢ်လါလူၢ်နီၤ, လၢမၤ ปอนสามตรง လၢမၤ ဖဲလဲၣ်, မူခိၣ်ဖီ, မူခိၣ်ဖီ, လၢမၤ สิริมงคล, ယလဲၣ်, สิริมงคล, สิริมงคล ဘၣ်မၤလၢအဖျၢၣ်, ယလဲၣ်, တပိာ်ဖးလဲၢ်, ဟါ, တပိာ်ဖးလဲၢ်, တပိာ်ဖးလဲၢ်, ဒိၣ်ဖိ, ဒိၣ်ဖိ, ဒိၣ်ဖိ နကိးလၢတပိာ်ဖးလဲၢ်, လၢမၤသရၣ်, ထံဖိဖါ, ဘီတံလၢ်, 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 သရၣ်, တဂၤလၢက့ၤသရၣ်, သရၣ်ဟီၣ်ခိၣ်, ဖဲလဲၣ်, ช่องอะไร ช่องอะไร ลงช่องอะไร ช่อง YouTube, ช่อง ကလံလံ, ကလံလံ, ခရံာ်စၢ်ကလံလံဒုး, ช่อง ကလံလံ, လၢအံၤမး တၢ်ဖိဟဲဖဲလဲၣ် ဖဲလဲၣ် သုပၢ်အိၣ်, သုအိၣ်ဖဲလဲၣ်တီၤလဲၣ်, ဘီကျိဒိၣ်ဒဲကဝီၤ လၢအံၤမး, ဟါ, ဘ့းသလ့ဃ့ၣ်, လၢဘီကျိဒိၣ်, ဘီမ့ၢ်ဘၣ်ဖီလီၤနၤအံၤ, လၢအံၤမးသရၣ်, ဘီတံခါ, ဘီတံ, ဘီတံ city, ဘီတံ လၢအံၤမးသရၣ်, မ့ၢ်ဘၣ် တၢ်ဖိလၢဘၣ်ဒ့, ဘၣ်ဒ့, လၢဘူလံ, ဖ့ဘူလံ, ဖ့ဘူလံ, လၢအံၤမး, သရၣ်, သရၣ်ဘံၣ်, ဃ့ရမိၢ်, နတၢ်န့ၣ်တမ့ၢ်ဃ့ရမိၢ်ဘၣ် ကွဲးလီၤဝဲ ယွၤဆိၣ်ဂ့ၤကိးဂၤဒဲး, ကစးထီၣ်လီၤအံၤ, အအံၤဟဲတၢ်အိၣ်ဖှိၣ်ဖဲလဲၣ်, စီၤကလံၤ သးကယၤ, ခရံာ်တၢ်အိၣ်ဖှိၣ်သးကယၤဒၣ်, သရၣ်အဖိမုၣ်တဂၤဒုး ပှၤဘၣ်ပုၢ်မးမၤတၢ်, ယွၤဆိၣ်ဂ့ၤကိးဂၤဒဲးနီၤ. ဂီၤလၢက့ၤသရၣ်, ယွၤဆိၣ်ဂ့ၤ, နတနံၤညါအံၤ နဟဲတၢ်ရဲၣ်တၢ်ကျဲၤ, ဟဲတၢ်ရဲၣ်တၢ်ကျဲၤ Jubilee တၢ်ရဲၣ်တၢ်ကျဲၤမး, မ့ၢ် ဟဲ Jubilee တၢ်ရဲၣ်တၢ်ကျဲၤ ဟဲသူၣ်ဖှံသးခု, ဒီးသူၣ်ဖှံသးညီ, ဒီးတကးဒီးဟဲကိးဘီဖိသၣ်သ့ၣ်တဖၣ် တၢ်ပြၢ, ဒီးဟဲ တၢ်ထူဘီမ့ၢ်ဂ့ၤ, တၢ်လၢတၢ်သးဝံၣ်သ့ၣ်တဖၣ်မ့ၢ်ဂ့ၤနီၤ, ပှၤစံးဘျုးကစၢ်ယွၤလၢထံၣ်ဘၣ် ဒီပုၢ်ဒီဝဲၢ်တပူၤညါနီၤ, စၣ်ခါ, ထံၣ်ဘၣ်ဒီပုၢ်ဒီဝဲၢ် ကလံလံ, ကလံလါ, ကလံလါ, ယွၤဆိၣ်ဂ့ၤရၣ်, မ့ၢ်တံၤသးကဒါကွၢ်ဒၣ်လၢ YouTube ပူၤနီၤအံၤဒုး. တၢ်ရဲၣ်တၢ်ကျဲၤစးထီၣ်လံနီၤ, နယၤဖိကတဲလီၤဒီး ကတဲလီၤတၢ်လီၤ. ต่อไปจะเป็นการกล่าวราย มาเป็นประธานในพิธีเปิดการแข่งขันกีฬาฉลองครบรอบ 50 ปีคริสตจักรสังขละบุรีในวันนี้ คริสตจักรสังขละบุรี สังกัดคริสตจักรภาคที่ 16 แห่งสภาคริสตจักรในประเทศไทย ได้ดำเนินการจัดการแข่งขันสังขละบุรีครั้งนี้ มีการแข่งขันสามประเภทกีฬา คือ ฟุตบอลชาย ตะกร้อชาย และวอลเลย์บอลหญิง รวมทั้งการแข่งขันวิ่งมินิมาราธอน ระยะทาง 10 กิโลเมตร โดยมีคริสตจักรและหน่วยงานต่างๆ เข้าร่วมการแข่งขันครั้งนี้ จำนวน 22 คริสตจักร และสามหน่วยงาน ได้แก่ คริสตจักรสังขละ ဝဲပကတဲာ်ကံလိလီၤ, ပကတဲာ်ပီလိလီၤ, ရဲၣ်လီၤသးလံတၢ်လိာ်ကွဲ ပကစၢ်ဘၣ်ကလိာ်ကွဲလီၤ, ပှၤမၢမၤလံ. มันฉีกยังไง လၢန့ၣ်ခိး ခိး ခိး တၢ်တဂၤအံၤခိး အဝဲကဲခိး มันฉีกยังไง จำไว้ ถ้ามันคุยด้วยไม่ต้องคุย ถ้ามันล้มไม่ต้องให้มันกินน้ำ ไม่ต้องให้มันยาดม ของมึงที่สุดๆเลยไอ้เนี่ย เอ๊ะ กูไปถ่ายรูปให้ อุ๊ย ขอโทษ มองไม่เห็น มาเอาแชมป์ค่ะ วันนี้มาเอาแชมป์ มาเอาแชมป์ใช่ไหม มาเอาแชมป์ จะต้องเข้ารอบให้ได้ ถ้าไม่เข้ารอบ วันนี้กลับไปไม่กินข้าวแล้ว ကမ့ၢ်ဘၣ်ဒီးကဃဲလီၤကဲ မ့ၢ်ကဃဲလီၤ ခဲမူတနံၤလီၤ ကန့ၢ်နၢၤမး သရၣ်ဆၢကုၢ်န့ၣ် နကမၤမနုၤလီၤ နဘၣ်တဲစုလိၤ ပှၤနဖီကျီၢ်ယၤနတဲဒၣ်ဘၣ် ပုၢ်ဒါန့ၣ် နကဘၣ်တဲဖီလိၤ ဘၣ်တဲဝဲလိၤ ဖဲလဲၣ်နခီဖ့ นักกีฬาฟัก กันหน้าชนเหรอ นักกีฬาเราก่อน เราจะเล่นให้เต็มที่ နီၣ်ဂံၢ်လီၤကၠီ လၢနီၣ်ဂံၢ်လီၤကၠီ လၢနီၣ်ဂံၢ်လီၤထိဒ့ ဂံၢ်လီၤကၠီဒီးဂံၢ်လီၤထိ ခရံာ်တၢ်အိၣ်ဖှိၣ်ကၤလံၤလါ ခရံာ်တၢ်အိၣ်ဖှိၣ်ကၤလံၤလါဒီး ခရံာ်တၢ်အိၣ်ဖှိၣ်ကၤလံၤလါဒီးမနုၤလဲၣ် လၢဖံလီၢ်ခံ တၢ်အိၣ်ဖှိၣ်ကၤလံၤလါဒီးဖံလီၢ်ခံန့ၣ် လၢန့ၣ်တဒူၣ်ဂီၢ်မး นะครับ แจ้งให้ทราบอีกนะครับ แจ้งให้ทราบอีก นักกีฬาท่านใดหรืออาจารย์ท่านใดนะครับ ที่รู้ว่านักกีฬาของตัวเองบาดเจ็บนะครับ ถลอกปอกเปิกแข้งขาหักคอได้ครับนะ มาชื่นชมพยาบงพยาบาลของเรานะครับ พยาบาล ใจเต็มร้อยบริการเต็มรักนะครับ คู่ที่สองครับ แล้วก็ เซปักตะกร้อนะครับ เซปักตะกร้อ เบธเลเฮมพบครูเจตนะครับ ไม่ใช่ครูเจตคนเดียวนะครับ ทีมครูเจตนะครับ ที่สนามได้เลยนะครับ คู่แรกนะครับ ส่วนคู่ต่อไปเตรียมด้วยนะครับ สังขละบุรีพบกอลาลูนะครับ นะ รอบแรกนะครับ รอบแรกนะ สนามตะกร้อ ท่านนะครับ ကၤလံၤလါသွံတကိလံ ကၤလံၤလါနၢၤတကိလံ วอลเลย์บอลนะครับ วอลเลย์บอล พร้อมด้วย ကဲလၢတိစးမီၤဒီး ကဲသုကွၢ်ဒီးသုနၢၤပှဲၤကိလံလဲၣ် 2 2 2 2 ခံကိလံနီၤ ไม่เข้า ไม่เข้า ဝါ လၢခီ กรรมการ နီၤ กรรมการ จะน่าละ เฮ้ย ใจเย็นๆ ใจเย็น ดูก่อน ดูก่อน พูดได้แค่นั้น ดูตัว ดูตัว သ့ၣ်အပံၤလီၢ်ခံထူဘီ ပှၤအပ့ၤန့ၣ် အပရံသး အပှဲၤစံပံၤလီၢ်ခံ ပံၤလီၢ်ခံလၢ ပံၤလီၢ်ခံ ပံၤလီၢ်ခံ အဘိလံဘီဖဲ กรรมการยิง တကြည့်လောက် ကဲပတူနေတာ ပံၤလီၢ်ခံ ပံၤလီၢ်ခံယၤန့ၣ် လၢယၤပံၤလီၢ်ခံ 19 ครับ 19 19 အိၣ်ဝဲတဖှဲးဒုးထူဘီကဆူန့ၣ် သရၣ်ကျဲသီ ဟါ သရၣ်ဒိၣ် သရၣ် သရၣ် ယဆိၣ်ဂ့ၤကိးဂၤဒဲးနၤဝဲ ပံၤလီၢ်ခံဖှဲးလဲၣ်လဲၣ် အၢ သရၣ် နဲနကဲခိၣ်ဂ့ၤမးလဲၣ်သး ဝဲလၢဂ့ၤရၣ် ဝဲလၢဂ့ၤ အဘၣ်သးမ့ၢ်ထံကျါကၢ ယဆိၣ်ဂ့ၤနီၤ ယဆိၣ်ဂ့ၤ အလါ ရၣ်လၢတၢ်နၢထံၣ်အီၤ ဘၣ်ကွၢ်တၢ်လၢပဲာ်ကျၢၤတဘၣ်ဝဲဘၣ်ထီၣ်ညါန့ၣ် แจ้งให้ทราบอีกเรื่องหนึ่งนะครับ สำหรับผู้ที่เป็นตัวแทนเข้าแข่งขันนะครับ การเข้าประจำทีม ရၣ်လဲၤဆူညါ အအံၤသရၣ် နဖှဲးစံဒီး နက့လီၤတဲာ်ယဲၢ်ကလး လီၤတဲာ်လၢပှၤယဲၢ်ကလးမး ဝံသးစူၤ ဝံသးစူၤ က့လီၤတဲာ်ယဲၢ်ကလး ယဆိကမိၣ်ယအါဆံးလီၤဝဲန့ၣ် ဖျၢၣ်တပီၢ်မး ဖျၢၣ်တပီၢ် မ့ၢ် ပှၤန့ၣ် တဘျီညါနဟဲဒီးနဖှဲးစံတဲာ်ဆံလိမး ဖလီၤ တဲာ်ဆံလိတလီၤဒီးမ့ၢ်လီၤခဲကနံၣ် ဟီၣ်ခိၣ်ခုၣ်ကယၤ မ့ၢ် မ့ၢ် တတုၤထီၣ်လၢတၢဘၣ်မး တုၤထီၣ်ဝးလီၤ ကဲ အအံၤ ဆီၣ်သၢထူၣ်ဒီးမနုၤလဲၣ် ဆီၣ်သၢထူၣ်ဒီးစံမူခိၣ် ဆီၣ်သၢထူၣ်ဒီးစံမူခိၣ်ထံၣ်လိာ်သးနီၤ တၢ်ဘျုး တၢ်ခါအံၤလၢဆံးလိလီၤ ပထူဆံးလိ ลูกขวาเขาซะอย่างนั้นนะครับ แหม ไม่ทันนะครับ လဲၤ กรรมการ လဲၤ กรรมการ กรรมการ ကၤလံၤလါ မၤလံ ကၤလံၤလါ น้ำแข็งนะครับ นะครับ สำหรับน้ำแข็งนะครับ นักกีฬาทุกทีม เย้ ที่กองอำนวยการ ไปใส่ในถังของท่านนะ แล้วก็เติมน้ำเองได้เลยนะครับเนาะ น้ำแข็ง น้ำบริการฟรีเลยนะครับ ที่กองอำนวยการ หรือถ้าท่านไม่มีน้ำ เราก็มีน้ำบริการนะครับ น้ำเย็นๆ นะครับ มาได้เลยนะครับเนาะ เอาละ မ့ၢ်တ့ကၢ တ့ကၢ သရၣ် ဆီၣ်သၢထူၣ်ဒီးမနုၤလဲၣ် သရၣ်ကစံၣ်လီၤလီၤန့ၣ် သရၣ်ကစံၣ်လီၤလီၤန့ၣ် အဟံၣ်ဆီသုထူၣ်ဒီးမနုၤလဲၣ်, စံမူခိၣ်, စံမူခိၣ်ထိးထီၣ်လံ, လၢဆီသုထူၣ်အီၤ တီၣ်ထီၣ်လံ တီၣ်ထီၣ်, တီၣ်ထီၣ်လံ တီၣ်တဲာ်လံ မၤတလၢလံ. တီၣ်လီၤ တီၣ်လီၤ. ဖီဂၢၢ်ဂၢၢ် ဖီဂၢၢ်ဂၢၢ်, အတရၣ်အိၣ်လၢဘၣ် အတရၣ်အီၤဒ်, ဖီဂၢၢ်ဂၢၢ် ဖီဂၢၢ်ဂၢၢ်, โอเค สวย လံလါ, ကဲနၢၤပှဲၤကိလံလဲၣ်, သၢကိ, နၢၤသၢကိ, ကလံလါနၢၤသၢကိနီၤ, သၢကိမးဒ်, သၢကိနီၤ, ကိမးရၤလီၤလၢယတရၣ်ဒီး အဖိဒိၣ်ခွါ, ဒီးဆ့ကၤတၢ်န့ၣ် အဝဲသ့ၣ်ဆူပှဲၤကိလံလဲၣ်, စဲကိ, စဲကိ, ဟါ, ဆူသၢကိဒ်လၣ်, တၢ်တပာ်ကထူဒီးမနုၤဂၤလီၤအံၤ, ယဘၣ်တိၢ်ဒီးယၤဒီး, သရၣ်ဖိဒၣ်သုတမၢထူဘီယၤ, သရၣ်ကဲဘျုး, ယဆိၣ်ဂ့ၤ, ကဲဘျုး, ကထူဘီ, ကဲဘျုးယၤဒုး ပှၤအ့, တလီၤဆီဒီးဝၤထီၣ်ပှၢ်သီကသီဃဲၤလီၤ တလီၤဆီသရၣ်လုၢ်ဂ့ၤယၤ, ပှၤကလီၤဂာ်သရၣ်လုၢ်ဂ့ၤ, လၢသရၣ်ဖိဘီၣ်ပ့ၢ်န့ၣ် အမၤထီၣ်လံာ်စီဆှံကၠိ, ကဲ ပှၤထူဘီ, နၢၤပှဲၤပှဲၤလံ, နၢၤပှဲၤပှဲၤလံလဲၣ်, နၢၤခံပှဲၤလံယ့, ชนะสองแดง လဲၣ်ကၠီ, แพ้လီၤ, ခံဝဲ ชนะ ဖီခံအီၣ်လီၤ, ဖီခံန့ၣ်စံးယီၢ်လဲၣ်, ဝဲ ชนะสองแดง แล้ว ไม่เป็นไร ไม่เป็นไร สู้สู้ ဝဲမဲာ်သၣ်ဖျါခံး လိာ်ကွဲကိးကဲကိးကဲဒ်လဲၣ် လိာ်ကွဲမ့ၢ်မူနီၢ်သု. มาดูได้นะครับ သရၣ်, ဂီၤလၢဂ့ၤ, သရၣ်ဟဲကွၢ်ဒီးတၢ်တလိာ်ကွဲယၤ, မၤလၢမုၢ်ဃုနံၤကဲ ความเรียบร้อยนะครับ ใส่สนับแข้งหรือไม่ใส่นะครับ เหมือนมีตาหลังเลย อันนี้ครูจ๋อยสอนไว้นะครับ ตั้งแต่ อันนี้สมองครูจ๋อยนะครับ ตั้งแต่สหคริสเตียนแล้วครับ โอ้โห ลูกนี้ ลูกนี้แม่ ลูกนี้เสิร์ฟดีมากนะครับ เอาใหม่นะครับ เอาใหม่ อาจารย์แหม่มมา อาจารย์แหม่มบอก เรา เครื่องร้อนช้านิดหน่อยไม่เป็นไรครับ เสิร์ฟไปแล้วครับ เปิ้ล บอกแล้วว่าอย่าวอร์มนานนะครับ วอร์มแล้วนานแล้วหมดแรง เกสเซมาเน่ครับ เกสเซมาเน่เสิร์ฟ แลลี่ ปุ๊บ อ้าว ปรากฏว่าออกนะครับ แม่ แม่ โค้ชนำโดยอาจารย์ ศาสนาจารย์มานะนะครับ ให้ภรรยา เป็นโค้ชให้ภรรยา ตบไปแล้ว โอ้โห ลูกนี้กระโดดไม่ธรรมดานะครับ ยิงมาแต่ไกลตั้งแต่เกสเซมาเน่ ตบ ปรากฏว่าออกไปนะครับ โอเค ปรากฏว่าออก เสิร์ฟโดยสหคริสเตียน เสิร์ฟไปแล้ว โอ้ ตั้ง เอาไม่ตั้งครับ โต้มา สหคริสเตียนตั้งสวยงาม เตรียมตัวเอา ครับผม เกสเซมาเน่ตั้ง ตัดไป ลูกนี้ต่ำไปนิดหน่อยนะครับ ต่ำไปนิดหน่อยก็เลยตบไม่ข้ามนะครับ ไม่เป็นไรนะครับ နဟဲကဲမ့ၢ်နဟဲဆါလဲၣ် မၤခး မၤခး တဘ့ၣ်တပီၢ် 50 နီၤ အိၣ်တ့ၢ်က့ၤထဲအံၤလီၤနီၤ. အ့ၣ် ဝဲဟ့ၣ်ထၢစ့ ဝဲခိးထၢစ့ကၢ်လဲၣ်န့ၣ်ဘၣ်မး. တၢ်စ့တၢ်န့ၣ် ပှၢ်ဘီ, ပှၢ်ဘီယၤ. အံၤတဟါညါအံၤ တၢ်ရဲၣ်တၢ်ကျဲၤအိၣ်ဖဲ ဆီလိာ်စးချးတၢ်အိၣ်ဖှိၣ်, လၢဆီလိာ်, ဆီလိာ်စးချးတၢ်အိၣ်ဖှိၣ် ပအီၣ်မ့ၤဝံၤလံ ပထူဘီပလိာ်ကွဲ ပကက့ၤလီၤ, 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 က့ၤလီၤ. က့ၤတကျီၤကၢ်လီၤ. ပကက့ၤလီၤယၤအံၤ ပကက့ၤလီၤယၤ, က့ၤလီၤ, က့ၤလီၤ စီၤစီၤ ပက့ၤလီၤ, က့ၤလၢဟံၣ်လီၤ လိာ်ကွဲဝံၤလံ ပှၤလိာ်ကွဲဖိပၢ်, ပက့ၤလီၤ ပှၤလၢထံၣ်ပတၢ်ဂီၤသ့ၣ်တဖၣ် မၤကိး like ကိး subscribe သ့ၣ်နၤယဲၢ် ထီၣ်ကါပူၤ ထီၣ်ကါပူၤ ပက့ၤလီၤ, ပအီၣ်မ့ၤဝံၤလံနီၤ, ပှၤကညီပာ်လၢာ်လံဧါ, ဘၣ်ဒီးပကက့ၤလီၤလၢန့ၣ် Jubilee တနံၣ်ညါတၢ်မၤလၤကပီၤ, အနံၣ် 50 Jubilee တၢ်ရဲၣ်တၢ်ကျဲၤန့ၣ်လီၤ. တၢ်ဘျုးယွၤဆိၣ်ဂ့ၤကိးဂၤဒဲး. ကဲ အံၤပဟးက့ၤတုၤလံနၤနီၤ, ပဟးက့ၤတုၤလၢပတၢ်အိၣ်ဖှိၣ်ပူၤလံ, ပလဲၤပြၢဘီလၢစံးမူခိၣ်န့ၣ်နီၤ, ဟးက့ၤတုၤလၢပတၢ်အိၣ်ဖှိၣ်ပူၤလံ, ဒီးကၠီၤလီၤဆ့ကူဆ့ကၤတၢ်ဘိၣ်တၢ်စၢၤလံ, ဟးက့ၤတုၤလၢခရံာ်တၢ်အိၣ်ဖှိၣ်ကၤလံၤလါလံ တၢ်သ့ၣ်ညါ, ဖိသၣ်ခးတးထီၣ်တၢ်မၤလိနၤ, ခရံာ်တၢ်အိၣ်ဖှိၣ်ကၤလံၤလါတြီၤ ပဟးက့ၤတုၤလံ, တၢ်ဘျုးယွၤဆိၣ်ဂ့ၤပဝဲကိးနီၢ်ဂၤဒဲးလၢပှၤကွၢ်တၢ်ဖိသ့ၣ်တဖၣ်, တၢ်ဘျုးဒိၣ်မးလီၤ.